ဟ့ၣ်ပကစၢ်ယွၤလၢဟ့ၣ်ယၤအခွဲးယာ်တဂ့ၤလီၤ. ဒီးစံးဘျုးဘၣ်စ့ၢ်ကီးပှၤဘၣ်မူဘၣ်ဒါသ့ၣ်တဖၣ်လၢ ဟ့ၣ်ယၤအခွဲးယာ်လၢကဟ့ၣ်နီၤလီၤဘၣ်ယွၤအကလုၢ်ကထါ ဟ့ၣ်ဂံၢ်ဘါ တဖဲအံၤတဲဝဲဒၣ်တၢ်ကတိၤဟ့ၣ်ဂံၢ်ဘါ မ့ၢ်ဝဲလၢယိၤကျိာ်န့ၣ် ကျးအိၣ်ဘၣ် အဝဲဒၣ် တၢ်သိၣ်လီၤသီလီၤ မ့ၢ်ဒၣ် special speech အဝဲန့ၣ် ဖဲကဘၣ်မ့ၢ်ယွၤအကလုၢ်ကထါခဲလၢာ်လီၤ. ပကဟ့ၣ်နီၤလီၤယွၤအကလုၢ်ကထါ ပစံးဘျုးကစၢ်ယွၤဒိၣ်မး လၢတဟါညါအံၤ မ့ၢ်ဝဲဒၣ် ပှၤသးစၢ်သ့ၣ်တဖၣ်ဟဲထီၣ်တၢ်မၤလိ တၢ်သးခုကစီၣ်တၢ်မၤလိ သးခုဒိၣ်မး ယဆိကမိၣ်လၢ တၢ်မၤလိတဘျီညါမ့ၢ်ဝံၤန့ၣ် တၢ်မူထီၣ်ဂဲၤထီၣ် အိၣ်ပှၢ်ကတၢၢ်ဘၣ်ယနာ်ဒ်န့ၣ် ယဆၢမုၢ်လၢ်လၢတၢ်ဟီၣ်ဖိအဝဲအံၤ ဖဲကီၢ်ကၠီၣ်ထဲၣ်ထံဆၢကီၢ်ဆၢဝဲန့ၣ် အမူထီၣ်ကရၤလီၤသး ပသုတမ့ၢ်ထိၣ်ဒ့ၣ်တၢ်အိၣ်ဖှိၣ်တဂ့ၤ, ဘျီထိၣ်ဒ့ၣ် အတၢ်အိၣ်ဖှိၣ်သရၣ်အထိၣ်ဒ့ၣ်, အတၢ်အိၣ်ဖှိၣ်ဖိအထိၣ်ဒ့ၣ်, စံးဘျုးယွၤလၢပအိၣ်ဒီးပဒ့, ကွဲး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 စံးဘျုးယွၤ, စံးဘျုးယွၤလၢပအိၣ်ဒီးပဒ့ ပယူၤသ့, ကွဲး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 ဒီး အၤမ့ၣ် အၤမ့ၣ် နာ်က့ တုၤလၢတၢ်ဘၣ်ပျၢ်ဒီး က့ၤဟးဒီးခီၣ်ကိးကဲကိးကဲကိးဂၤဒဲး ယူၤနီၤဘၣ် အဝဲသုတမ့ၢ်ဒ်န့ၣ် ပထီၣ်တၢ်မၤလိဝံၤန့ၣ် ပကမၤတၢ်မၤလီၤ. တၢ်သးခုကစီၣ်န့ၣ်မ့ၢ်ဒၣ် good news တၢ်ကစီၣ်လၢအမုာ်, တၢ်ကစီၣ်လၢအဂ့ၤ, တၢ်မူကစီၣ်, တၢ်ထူၣ်ဖျဲးကစီၣ်, ထူၣ်ဖျဲးထီၣ်လၢတၢ်သံ, ထူၣ်ဖျဲးထီၣ်လၢတၢ်ဒဲးဘး, အဝဲတၢ်ကစီၣ်လၢအမုာ်ဒိၣ်မး. ကစၢ်ခရံာ်မၢပလဲၤဒီးတဲတၢ်သးခုကစီၣ် လၢ လံာ်မၢ်ကူးအဆၢဖးဒိၣ် 16 အဆၢဖိ 15 န့ၣ်, လဲၤလၢဟီၣ်ခိၣ်ဒီဘ့ၣ်ညါဒီးစံၣ်တဲၤတဲလီၤတၢ်သးခုကစီၣ်, အဃိန့ၣ် ပမူပဒါဒိၣ်ထီၣ်မးလၢပဘၣ်တဲ ဝံယၡါယၤ ဖဲဝံယၡါယၤအဆၢဖးဒိၣ် 6 အဆၢဖိ 8 န့ၣ်, လၢခံကတၢၢ်ဝံယၡါယၤတဲ ကွၢ်ကွၢ်ယၤလီၤ, မၢလီၤယၤတက့ၢ်. ညီနုၢ်ပဝဲပမၤယၤ ကွၢ်ကွၢ်ယၤလီၤ, မၢလီၤပသရၣ်တက့ၢ်. ယဲယကမၤလၢခံက့ၤ, မ့ၢ်ဒ်န့ၣ်ဘၣ် ကွၢ်ကွၢ်ယၤလီၤ, ဘၣ်မနုၤတၢ်ခွဲးတၢ်ယာ်ကအိၣ်ဂၤလံ, စံးဘျုးကစၢ်ယွၤဒိၣ်မးလီၤ. ယကွၢ်လီၤန့ၣ် ကမ့ၢ်လံာ်စီဆှံကၠိဖိခံဒူၣ်, သၢဒူၣ်ညါနီၤ, တၢ်ဆိၣ်ဂ့ၤနၤ ပှၤလံာ်စီဆှံကၠိဖိတၢ်ခွဲးတၢ်ယာ်လီၤ, လၢတၢ်လူၢ်ကပီၤလၢ KKBC ဧါ, ဝံၤလီၤမး ဒီးပှၤသူၣ်ဘီၣ်သးစၢ်အိၣ်ဒံး, ကစၢ်ယွၤဟ့ၣ်သုအခွဲးယာ်ဘၣ်ပီၤလီၤပှၤသးစၢ်, လၢအိၣ်တနံၣ်ပလဲၤမၤလိလၢ global လၢကံၢ်မဲန့ၣ်, ကိးဝဲဒၣ် အတၢ်ဂ့ၢ်ခိၣ်တီန့ၣ်ကိးဝဲ the people of this moment ဒီးစိၤဆၢကတီၢ်ပှၤကညီ, မ့မ့ၢ်ယဲဒၣ်တဲဝဲ the youth of this moment, နသုမ့ၢ်စိၤဆၢကတီၢ်ပှၤသးစၢ်, စံးဘျုးယွၤလၢနညါတပှၢ်လၢကဲထီၣ်ဘၣ်, နမ့ၢ်အိၣ် 60 70 တညီလၢကဲထီၣ်လၢၤဘၣ်, စံးဘျုးယွၤလၢနတမ့ၢ်ဖိသၣ်အီၣ်နုၢ်ဘၣ်, ဘၣ်ကနၣ်မဲာ်လီၤခါခါအံၤ, နခိၣ်နူာ်ဂီၤဘၣ်လဲၣ်, ဂ့ၤဘၣ်, ခိၣ်နူာ်ဟးဂီၤအိၣ်တဂၤ, အိၣ်ဘၣ် ခိၣ်နူာ်ဂ့ၤ, မဲာ်သၣ်ချံ, ဂ့ၤ, နၢ်ကု, ဂ့ၤ, မဲ, ဂံၢ်ဘါ, ဂ့ၤခဲလၢာ်လီၤ. သးစၢ်မုၢ်နံၤတၢ်ခွဲးတၢ်ယာ်ဂ့ၤကတၢၢ်နသုဝဲဒၣ်လီၤ. လၢယအိၣ်လံာ်စီဆှံကၠိခါန့ၣ် အိၣ်ဒ်သကိးဒီးသးဝံၣ်ယွၤတၢ်သးဝံၣ်, သးစၢ်မုၢ်နံၤတၢ်သးဝံၣ်ယွၤတၢ်သးဝံၣ်ဒီး တၢ်ခွဲးတၢ်ယာ်ဒီး ထဲတဘျီပဒိၣ်န့ၣ်မ့ၢ်တၢ်ဆိၣ်ဂ့ၤ, ယဲဒၣ်ယကလံၤမုၢ်ယတဲပှၤ နသးဝံၣ်တၢ်ခွဲးတၢ်ယာ်န့ၣ်မနုၤလဲၣ်, ဒီးနတသ့ၣ်ညါဒံးဧါ, တၢ်ခွဲးတၢ်ယာ်ဂ့ၤလၢပကပာ်အဲၣ်တီသုတဲဝဲဒၣ်, တမ့ၢ်ယၤန့ၣ်ဘၣ်, တၢ်ခွဲးတၢ်ယာ်ဂ့ၤလၢပကမၤ ကစၢ်ယွၤတၢ်သးခုကစီၣ်တၢ်မၤ ကစၢ်ယွၤဟ့ၣ်ပှၤဝဲန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. လံာ်ရိမ့ၤအဆၢဖးဒိၣ် 10 အဆၢဖိ 14 တဲဝဲဒ်အံၤ, မၤသးဒ်န့ၣ်ဒီး အဝဲသ့ၣ်ကကိးထီၣ်ပှၤလၢအတနာ်ဘၣ်ဝဲန့ၣ်ဒ်လဲၣ်, ဒီးကနၣ်ပှၤလၢအတနၢ်ဟူဘၣ်ဝဲအဂ့ၢ်န့ၣ်ဒ်လဲၣ်, ဒီးပှၤမ့ၢ်တစံၣ်တဲၤတဲလီၤဘၣ်ဒီးကနၢ်ဟူဝဲဒ်လဲၣ်. နမ့ၢ်တလဲၤဘၣ်, နမ့ၢ်တတဲဘၣ်, နမ့ၢ်တဒုးနၢ်ဟူဘၣ် ပှၤဒ်နၢ်တၢ်တသ့ဘၣ်. လံာ်စီဆှံတဲဒၣ်ဖဲအဆၢဖိ 17 န့ၣ်, တၢ်နာ်ဟဲလၢတၢ်နၢ်ဟူ, တၢ်နၢ်ဟူဟဲလၢယွၤအကလုၢ်ကထါလီၤ. အဃိဒီးပဘၣ်တဲပျး, ဒုးသ့ၣ်ညါ, ဒုးနၢ်ပၢၢ်, တဲက့ၤတၢ်ကစီၣ်ဝဲအံၤ, တၢ်ကစီၣ်ဝဲန့ၣ်မ့ၢ်တၢ်သးခုကစီၣ်, နမ့ၢ်တဲန့ၣ် နကသးခု, နဟးတဲပှၤဂ့ၢ်န့ၣ် နသးတခုဘၣ်. ဒီးပှၤကစၢ်မ့ၢ်နၢ်ဟူန့ၣ် အသးတခုဘၣ်. ဒီးကသးထီၣ်နၤန့ၣ်, နမ့ၢ်တဲတၢ်သးခုကစီၣ်န့ၣ် နကသးခု, ပှၤလၢအတူၢ်လိာ်နၢ်ဟူဝဲတဒု နၢ်ဟူဒီးတူၢ်လိာ်ဝဲန့ၣ် အကသးခု, ကစၢ်ယ့ၣ်ၡူးခရံာ်ဒၣ်ကသးခု, ပှၤသးခုကစီၣ်လဲၤလဲၤလီၤ. အဃိန့ၣ် တဲသကိးတၢ်သးခုကစီၣ်ဝဲ, လံာ်လူၤကၣ်အဆၢဖးဒိၣ် 10, လူၤကၣ်အဆၢဖးဒိၣ် 10, အဆၢဖိ 17 တဲဒၣ်, ဒီးပှၤ 70 ဂၤန့ၣ် ဟဲက့ၤကဒါက့ၤအိၣ်ဒီးအသူၣ်ခုသးခုဒီးစံးဝဲဒၣ်, ကစၢ်ဧၢ, မ့ၢ်နမံၤသတးဒီးတၢ်နါတဖၣ်ဒၣ်လဲာ်အိၣ်လၢပဖီလာ်လီၤ. ကစၢ်ခရံာ်အပျဲၢ်အဘီၣ်အဂၤ 70 ကစၢ်ခရံာ်ပျၢ်လီၤခံဂၤ ခံဂၤ ခံဂၤ ခံဂၤ, ဟးက့ၤန့ၣ်သူၣ်ခုသးခုဒိၣ်မး, ဘၣ်မနုၤလဲၣ်တဲဘၣ်တၢ်သးခုကစီၣ်, တၢ်နါသ့ၣ်တဖၣ်ဘၣ်အိၣ်လၢဖီလာ်. လံာ်လူၤကၣ်အဆၢဖးဒိၣ် 10 အဆၢဖိ 21, ဒီးယ့ၣ်ၡူးအသူၣ်ဖှံသးညီတစုဃီဖဲန့ၣ်ဒီးစံးဝဲဒၣ်, မူခိၣ်ဒီးဟီၣ်ခိၣ်ကစၢ်ဧၢ, ပပၢ်ဧၢ, ပစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, တၢ်တဖၣ်အံၤ နပာ်ဖှိၣ်လၢပှၤကူၣ်တၢ်သ့, ဒီးပှၤသူၣ်စၢ်သးစၢ်တဖၣ်အမဲာ်ညါ, ဒီးနမၤဖျါထီၣ်လၢဖိသၣ်အမဲာ်ညါလီၤ. မ့ၢ်လံ ပၢ်ဧၢ, မ့ၢ်ဘၣ်မတၤဒ်န့ၣ်လီၤ. ကစၢ်ယ့ၣ်ၡူးခရံာ်သးခုဒိၣ်မး, တဲသကိးတၢ်သးခုကစီၣ်က့ၤ စံးဘျုးကစၢ်ယွၤ ပဝဲပှၤကညီတကလုာ်န့ၣ် ကစၢ်ယွၤကိးထီၣ်ပှၤလံ. ပမ့ၢ်ပှၤတကလုာ်ယဟးတဲဝးဝးလံ. ပဝဲကညီဖိန့ၣ် ပကပၢဟီၣ်ခိၣ်, ပကပၢဟီၣ်ခိၣ်န့ၣ် တမ့ၢ်လၢတၢ်ကံဆူၣ်ခီတကးဒီး nuclear ဘၣ်. ပကပၢဒီးတၢ်သးခုကစီၣ်. အမဲရကၤန့ၣ် ဝးဃၣ်ဃၣ်လံ ပှၤကညီတဂၤလီၤ. အီစထြ့လယါ ဝးဃၣ်ဃၣ်လံ. ယူရပၤလၢယပဖုဒ်အိၣ် ယလဲၤတတုၤဘၣ် ယဆိကမိၣ်ဝးဃၣ်ဃၣ်လံ. ကီၢ်ကၠီၣ်တဲၣ်ထံဆၢကီၢ်ဆၢ ပဟံးန့ၢ်မူဒါဖဲရၤလီၤသးဝးလီၤအံၤ, ပဝဲဒၣ်ဒ်လီၤ ကစၢ်ယွၤဟ့ၣ်ပှၤ တၢ်ခွဲးတၢ်ယာ်အိၣ်လၢပစုပူၤလၢလၢပှဲၤပှဲၤ, လၢပကမၤလၢပကတဲ, နမ့ၢ်တဲန့ၣ်ဘၣ်လဲၣ်, နကသးခု, ပှၤလၢအနၢ်ဟူဒီးနာ်ဝဲန့ၣ်ဘၣ်လဲၣ်, ကသးခု, ကစၢ်ယ့ၣ်ၡူးခရံာ်သးခု, ဒီးတၢ်သးခုကစီၣ်ဒိၣ်ဝဲဘၣ်မနုၤပတဲတက့ၢ်, တဲသကိးတၢ်သးခုကစီၣ်တက့ၢ်. နမ့ၢ်တတဲဘၣ်တၢ်ကမၤသးဒ်လဲၣ်. နမ့ၢ်တဲန့ၣ်နကသးခုနီၤ, နမ့ၢ်တတဲဝဲန့ၣ်တၢ်ကမၤသးဒ်လဲၣ်. ကွၢ်ကဒီးဒ် လံာ်စီဆှံတဲဝဲနီၤ, တမ့ၢ်ယတဲဘၣ်, လၢလံာ် 1 ကရံၣ်သူးအဆၢဖးဒိၣ် 9 အဆၢဖိ 16 န့ၣ်, 1 ကရံၣ်သူးအဆၢဖးဒိၣ် 9 အဆၢဖိ 16 တဲဝဲဒ်အံၤ, အဂ့ၢ်ဒ်အံၤ, ယမ့ၢ်စံၣ်တဲၤတဲလီၤတၢ်သးခုကစီၣ်ဒီး တမ့ၢ်ဘၣ်ယပၢ်ယသးကဖၢလၢလၢအလီၢ်အိၣ်န့ၣ်ဘၣ်. အဂ့ၢ်ဒ်အံၤ, ယဘၣ်မၤဒ်န့ၣ်လီၤ. မ့ၢ်မးယမ့ၢ်တစံၣ်တဲၤတဲလီၤဘၣ်တၢ်သးခုကစီၣ်ဘၣ်ဒီး ယကဘၣ်အဖှီၣ်လီၤ. နမ့ၢ်တတဲဘၣ်ဘၣ်လဲၣ်, နကဘၣ်အဖှီၣ်, နမ့ၢ်တအဲၣ်ဒိးဘၣ်အဖှီၣ်ဘၣ်နတဲ, နမ့ၢ်တတဲဘၣ်န့ၣ် နကဘၣ်အဖှီၣ်လီၤလီၤဆီဆီ ပှၤလံာ်စီဆှံကၠိဖိလီၤ, တမ့ၢ်ဆိၣ်အၢသုဘၣ်. ယတဲလီၤအံၤလီၤက့ၤလီၤ, နဟဲအီၣ်ယွၤအဘျုးအဖှိၣ် 4 နံၣ် 5 နံၣ် တနီၤ 6 နံၣ်, ပှၤဘၣ်ဒ်သိးနကူၣ်ဘၣ်ကၠိန့ၣ်လၢန့ၣ် ပှၤဘၣ်ဖံးဘၣ်မၤတၢ်ဘၣ်ဆီၣ်ထွဲနၤ, နဲဒၣ်နအီၣ်ဒီးသူၣ်ခုသးခုခဲခဲက့ၤလီၤ, ဖျိထီၣ်ဝံၤတမၤတၢ်နီတမံၤ နကဘၣ်အဝဲန့ၣ် နကဘၣ်လီၤတံၢ်, အဝဲန့ၣ်လီၤတံၢ်ယါမး နကဘၣ်အဖှီၣ်န့ၣ်ဒၣ် နမ့ၢ်တတဲဘၣ်န့ၣ်, အဃိန့ၣ် မၤပပီၤတဂ့ၤ, မၤလိခိၣ်လိကွဲတဂ့ၤ, တမ့ၢ်တၢ်ညီဘၣ်, နသုဟဲနုာ်လီၤလံာ်စီဆှံကၠိန့ၣ် တမ့ၢ်တၢ်ညီဘၣ်. 4 နံၣ်တီၢ်ပူၤန့ၣ် ဘၣ်ဟဲကိးပအၢသးဘၣ်ဖးဆါညါ, ဒ်သိးနအဲၣ်ဒိးအီၣ်နတအီၣ်ဘၣ်, ဒ်သိးနအဲၣ်ဒိးလဲၤနတလဲၤဘၣ်, နဟဲတူၢ်ဆါသးဖျိထီၣ် မ့ၢ်တမၤဘၣ်ယွၤတၢ်မၤဘၣ်န့ၣ် ဆူလံ ဝံၤဒ် လံာ်ဝံယဃ့းစက့လးအဆၢဖးဒိၣ် 3 အဆၢဖိ 18 တုၤလၢ 21, ယဃ့းစက့လးအဆၢဖးဒိၣ် 8, အဆၢဖးဒိၣ် 3 အဆၢဖိ 18 တုၤလၢ 21, ယွၤအကလုၢ်ကထါတဲဝဲဒ်အံၤ, တုၤယစံးဘၣ်ပှၤတတီတလိၤန့ၣ် သံဒီးနကသံလီၤန့ၣ်, ဒီးနမ့ၢ်တသိၣ်က့ၤဘၣ်အီၤ ဒီးတကတိၤဘၣ်တၢ်ဒီးအီၤ ဒ်သိးပှၤတတီတလိၤကဃၣ်ကွံာ်သးလၢအကျဲတတီတလိၤဘၣ်ဒီး, မူဝဲဒၣ်တၢ်လၢပှၤတတီတလိၤန့ၣ် ကသံဝဲလၢအတၢ်အၢအပူၤလီၤ. ဘၣ်ဆၣ်ဒီးယကဃုအသွံၣ်လၢနစုပူၤလီၤ တဲဒၣ်. နမ့ၢ်တတဲတၢ်သးခုကစီၣ်ဘၣ်န့ၣ် ပှၤတဒူၣ်န့ၣ်ကသံလၢအတၢ်အၢအပူၤလီၤ. နာ်က့အသွံၣ်န့ၣ် ကအိၣ်လၢနစုပူၤယစုပူၤ တညီဘၣ်နီၤ, ပှၤလံာ်စီဆှံကၠိသ့ၣ်တညီဘၣ်, ပှၤလၢအမၤယွၤတၢ်တမ့ၢ်တၢ်ညီဘၣ်, အသွံၣ်အိၣ်လၢပစုပူၤ, ကစၢ်ယွၤကဃုအသွံၣ်လၢနစုပူၤလၢယစုပူၤ. အဆၢဖိ 19 တဲဒၣ်, နမ့ၢ်သိၣ်က့ၤပှၤတတီတလိၤဒီး မ့ၢ်တဃၣ်ကွံာ်ဘၣ်အသးလၢအတၢ်တီတလိၤဘၣ်, ဒီးလၢအကျဲတတီတလိၤဘၣ်ဒီး ကသံဝဲလၢအတၢ်အၢအပူၤလီၤ. ဘၣ်ဆၣ်ဒီးနမၤပူၤဖျဲးလံနသးလံ. နမ့ၢ်တဲဒုးနၢ်ပၢၢ်လီၤတံၢ်လီၤဆဲး, မ့ၢ်တကနၣ်ဘၣ်န့ၣ်နပူၤလံ. နမ့ၢ်တတဲဘၣ်နီထံၣ်ဒံးဘၣ်န့ၣ် နတပူၤဘၣ်. ဆိကမိၣ်လၢနကပူၤန့ၣ် ကစၢ်ယွၤထံၣ်နၤခဲလၢာ်လီၤ. အဃိဒၣ်ဒီး နမ့ၢ်တတဲတၢ်သးခုကစီၣ်ဘၣ်န့ၣ် လၢကရံၣ်သူးပတဲယၤလဲၣ်, နကဘၣ်အဖှီၣ်. ဖဲအံၤန့ၣ် လၢဝံယဃ့းစက့လးပူၤန့ၣ် နမ့ၢ်တတဲဘၣ်န့ၣ် တၢ်မၤဒ်လဲၣ်, တၢ်ခံးနၤအရ့, တၢ်ကဃုက့ၤအသွံၣ်လၢနစုပူၤ. တဒွးဝဲဘၣ်, နဖျိဒီမူဒီထၢကွၢ်ဖဲနဖျိသီတဒွးဝဲဘၣ်, ဒွးဝဲဒၣ်လၢနၤအံၤန့ၣ် နတဲကွၢ်ဧါတၢ်သးခုကစီၣ်, နမ့ၢ်တတဲဘၣ်အံၤ, အဃိန့ၣ် အဆၢဖိ 20 တဲဝဲဒ်အံၤ, မၤကဒီးတစုတုၤပှၤအကီလိာ်ဃၣ်ကွံာ်အသးလၢအတၢ်တီတၢ်လိၤဒီးမၤတၢ်ဒဲးဘးဒီးယပာ်ခီၣ်ဘၣ်သိၣ်အလီၢ်လၢအမဲာ်ညါဒီး ကသံဝဲလီၤ. မ့ၢ်နတသိၣ်က့ၤဘၣ်အီၤဒီး ကသံဝဲလၢအတၢ်ဒဲးဘးအပူၤဒီး အတၢ်တီတၢ်လိၤလၢအမၤဝဲန့ၣ် တၢ်တသ့ၣ်နီၣ်ထီၣ်က့ၤဘၣ်, ဘၣ်ဆၣ်ဒီးယကဃုအသွံၣ်လၢနစုပူၤလီၤ. အဝဲန့ၣ်မၤပှၤခံမျိုး, တၢတမျိုးန့ၣ် ပှၤတတီလိၤတနာ်ကစၢ်ခရံာ်ဘၣ်, နဘၣ်တဲတၢ်သးခုကစီၣ်. ခံမျိုးမျိုးနာ်လံ, နာ်က့ ခီဖျိတၢ်ဂံၢ်စၢ်ဘါစၢ်တၢ်ဒဲးဘးအဃိ အဝဲလီၤဃံၤဒၣ်က့ၤ, နမ့ၢ်တသိၣ်က့ၤသီက့ၤ နမ့ၢ်တဝံၣ်ဆၢထၢၣ် နမ့ၢ်တထုးထီၣ်ကဒါဘၣ်န့ၣ် တၢ်ကဃုသွံၣ်လၢနစုပူၤလီၤ. လၢတၢ်အိၣ်ဖှိၣ်ပူၤန့ၣ် အါမးဒီပုၢ်ဝဲၢ်, ပှၤညါအိၣ်ဒီဒူၣ်လီၤ. တၢ်သွံၣ်အိၣ်အါမးလၢနစုပူၤန့ၣ်စုပူၤလီၤ. အဃိဒၣ်ဒီး ပာ်သူၣ်ပာ်သးတက့ၢ်, မၤဖုဖုညီညီတဂ့ၤ, တမ့ၢ်တၢ်အညီဘၣ်တၢ်ဝဲ. ကစၢ်ယွၤဟ့ၣ်ပှၤမူဒါလၢသကဲးပးသးစၢ်မူဒါ ယတဲလံဂ့ၤခဲလၢာ်လီၤ. နၢ်ကုအီၤဒီးဂ့ၤ, မဲာ်ချံအီၤဒီးဂ့ၤ, ခိၣ်နူာ်အီၤဒီးဂ့ၤ, တိၢ်ရိဖးမ့ၢ်အါယွၤကလုၢ်ကထါ တနီၤနီၤနမၢရိၤလံာ်စီဆှံတဆၢတဘၣ်ဘၣ်. မ့မ့ၢ်အတၢ်အဲၣ်တီအ phone နီၣ်ဂံၢ်အဖျၢၣ် 10 အ 20 အတတုၤန့ၣ် တိၢ်ဝဲပာ်ကီအဖျၢၣ်, something wrong လီၤန့ၣ် something wrong လီၤ. အဃိန့ၣ် မၤယါန့ၣ်တဂ့ၤ, တိၢ်ရိဖးယွၤကလုၢ်ကထါ, လံာ်စီဆှံတဲ ထါစံးထီၣ်ပတြၢၤ 119 အဆၢဖိ 11, ယပာ်ဖှိၣ်နကလုၢ်ကထါလၢသးကံၢ်ပူၤ ဒ်သိးယသုတမၤဘၣ်နၤလီၤ. ပာ်ဖှိၣ်အမ့ၢ်အါ ဖဲနလဲၤဒီးနထံၣ်ဘၣ် နကတဲဘၣ်က့ၤ နကဒုးသ့ၣ်ညါဘၣ်က့ၤ, အဝဲန့ၣ်တၢ်ဆိၣ်ဂ့ၤကျဲ, လၢနဂီၢ်လၢယဂီၢ်, နမ့ၢ်တဲနကသးခု, ပှၤလၢနၢ်ဟူကသးခု, ကစၢ်ခရံာ်ကသးခု, နမ့ၢ်တတဲဘၣ်နကဘၣ်အသီၣ်, နမ့ၢ်တတဲဘၣ်တၢ်ကဟံးအရ့, ဘၣ်လီၤပျံၤဒိၣ်မးလီၤ. အဃိဒၣ်တၢ်ခွဲးတၢ်ယာ်ဂ့ၤလၢနဂီၢ်လၢယဂီၢ်, လၢပကတဲသကိးတၢ်သးခုကစီၣ်လီၤ. ကစၢ်ယွၤဟ့ၣ်ပှၤလံ, တၢ်ခွဲးတၢ်ယာ်ဝဲန့ၣ်ဂ့ၤလၢပဂီၢ်, လၢပကမၤတၢ်ဘၣ်လီၤ. အဃိဒၣ်ဒီး ပမ့ၢ်ဝဲဒၣ်စိၤဆၢကတီၢ်ပှၤသးစၢ်, သးစၢ်န့ၣ် အီၣ်တၢ်ဝံၣ်ဒိၣ်မးလီၤ. ကကါအံၤ နသုအီၣ်တၢ်ဝံၣ် အီၣ်တၢ်ဘဲ အီၣ်တၢ်န့ၢ်, ယဲလၢ အတကတီၢ်ဟီဒ်သိးသုခါန့ၣ် ပှၤအီၣ်တၢ်ဝံၣ်ဒိၣ်မးလီၤ. လၢယအိၣ်လံာ်စီဆှံကၠိဒ်သိးသုခါန့ၣ်, ဆီဒံၣ်တကးန့ၣ် အဖျၢၣ် 30 ကၠီၣ်, ယအီၣ်မ့ၢ်တလၢာ်ဘၣ် ယကလီၤခံကး အဘၣ်ဘူၣ်ယၤနီတဘျီဘၣ်. Sprite န့ၣ် 2 လံ ယကအီၣ်တုၤလၢလၢာ် ယအီၣ်မ့ၢ်တလၢာ် ယကလီၤကဒါခံကိ ပှၤဘူၣ်ယၤနီတဘျီဘၣ်. ခဲကဲတကိးကဒီးအီၣ်တလၢာ်လီၤ. လီၤဆီလံ ပဆီတလဲထီၣ်လံ. နာ်က့န့ၣ် နအီၣ်တၢ်ဝံၣ်ဖဲလဲၣ်ဝံၣ်ဝံၣ် ကစၢ်ခရံာ်အတၢ်အီၣ်န့ၣ် ပဘၣ်အီၣ်လီၤ. ဝဲပှၤကညီတၢ်အီၣ်ဝံၣ်ကတၢၢ်န့ၣ်မနုၤလဲၣ်. ညၣ်အုၣ်ထံ မဟဲသၣ် ဘၣ်သ့ၣ်သ့ၣ်နကတဲ, ဘၣ်သ့ၣ်သ့ၣ်နကတဲတၢ်ကပီၤ, မ့မ့ၢ်လၢပျံၤဝဲၤဃီန့ၣ် ပကတဲလၢတၢ်သီၣ်အ့ၣ်ခါ တၢ်သီၣ်ညၣ်, အီၣ်ကဝံၣ်အီၣ်ကဘဲတၢ်ဝါမဲာ်ဒ်န့ၣ်, နာ်က့ဒီပုၢ်ဝဲၢ်ဝံၣ်ကတၢၢ်န့ၣ် ကစၢ်ခရံာ်တၢ်အီၣ် ကစၢ်ခရံာ်န့ၣ် သးဝံၣ်သးတကဲလီၤတဘျီန့ၣ်, သးဝံၣ်သးတကဲလီၤ အပျဲၢ်အဘီၣ်လဲၤပှ့ၤတၢ်ခါန့ၣ်, ဖဲန့ၣ်ခါအဝဲတဲဒၣ်ဒီးၡၤမရံလၢထံပူၤ တဲဝဲဝံၤလီၤန့ၣ်, အပျဲၢ်အဘီၣ်ဟးက့ၤတဲန့ၣ် ရၤဘံအီၣ်တၢ် သရၣ်ဧၢအီၣ်တၢ်, တဲဒၣ်ယတၢ်အီၣ်လၢယအီၣ် သုတသ့ၣ်ညါဝဲတအိၣ်လီၤ, အပျဲၢ်အဘီၣ်ဆူၣ်ဃာ် မတၤဟဲဒုးအီၣ်တၢ်တဂၤလဲၣ်. သုကွၢ်ကဒါလဲၣ်, လံာ်ယိၤဟၣ်အဆၢဖးဒိၣ် 4 အဆၢဖိ 34 တဲဒ်အံၤ, ယ့ၣ်ၡူးစံးဘၣ်အီၤ, ယတၢ်အီၣ်မ့ၢ်လၢယကမၤတၢ်ဖဲပှၤလၢအမၢလီၤယၤတဂၤန့ၣ်အသး, ဒီးမၤအတၢ်မၤတုၤအဝံၤဝဲန့ၣ်လီၤ. အဝဲန့ၣ်ပကိးလၢ Jesus diet, ကစၢ်ခရံာ်အတၢ်အီၣ်လီၤ. အီၣ်သကိးတက့ၢ်. နမ့ၢ်အီၣ်တၢ်အီၣ်ဝဲန့ၣ် နကဘၣ်ဆိၣ်ဂ့ၤဆိၣ်ဝါ နကသးခု. ယတၢ်အီၣ်တဲဝဲဒၣ်, မ့ၢ်ဒ်သိးယကမၤတၢ်ဖဲပှၤလၢအမၢလီၤယၤတဂၤန့ၣ်အသး, ဒီးမၤအတၢ်မၤတုၤအဝံၤဝဲန့ၣ်လီၤ. ပမူပဒါဒိၣ်နီၢ်မး ကစၢ်ယွၤဟ့ၣ်ပှၤ, ပဝဲပှၤခရံာ်ဖိလီၤဆီဒၣ်တၢ်, လံာ်စီဆှံကၠိဖိပှၤကမၤယွၤတၢ်မၤဒ်န့ၣ်, ပာ်သူၣ်ပာ်သးသကိး တၢ်ခွဲးတၢ်ယာ်ဝဲန့ၣ် မ့ၢ်လၢနဂီၢ်လၢယဂီၢ်လီၤ. ဟံးန့ၢ်သကိးတၢ်ခွဲးတၢ်ယာ်, seize every opportunity ဒီးတၢ်ခွဲးတၢ်ယာ်လၢအဒိးန့ၢ်ဘၣ်န့ၣ် ဟံးဃာ်ဖီၣ်ဃာ်တက့ၢ်. ယကတဲပျးသုနီၤ, ပှၤလၢဘၣ်တူၢ်တၢ်နးကတၢၢ်, ပှၤမၤယွၤတၢ်မၤလီၤ. ပှၤလၢအဘၣ်ဆိၣ်ဂ့ၤအါကတၢၢ်, ပှၤမၤယွၤတၢ်မၤလီၤ. နဆိကမိၣ်နဖုသရၣ်ဒိၣ်ဒွံၣ်ဟးက့ၤ, မၤယွၤတၢ်မၤအဃိလီၤ. မ့မ့ၢ်မၤတၢ်ဒီးငါတသူသူ ဟးက့ၤဝဲတတုၤဘၣ်. ဘၣ်ဆိကမိၣ်ဝဲအကဘီယူၤလဲၤမူလဲၤဘၣ်ဆိကမိၣ်ဝဲယါ, ရၣ်မး, မၤယွၤတၢ်မၤအ့စ့ၢ်, လၢကီၢ်အမဲရကၤန့ၣ် သရၣ်လၢဟးဝးဝးဝးကီၢ်အမဲရကၤ မ့ၢ်ဒၣ် တၢ်အိၣ်ဖှိၣ်သရၣ်ပှၤမၤယွၤတၢ်မၤဒိၣ်လီၤ. ပှၤလဲၤမၤဒိးငါသးတလဲၤဟးဝးဘၣ်. ပှၤဒ်န့ၣ်ဘၣ်တူၢ်တၢ်ယံၤ ဘၣ်ဆၣ်ဒီးတၢ်ဆိၣ်ဂ့ၤဆိၣ်ဝါပိာ်ထွဲဒၣ်အခံ လံာ်ခံမိၤၡ့အဆၢဖးဒိၣ် 23 အဆၢဖိ 25, ဒီးမၤယွၤသုကစၢ်တၢ်တက့ၢ်. ကဆိၣ်ဂ့ၤသုကိၣ်ဒီးသုထံလီၤ. ဒီးယကဟ့ၣ်ထီၣ်ကွံာ်တၢ်ဆူးတၢ်ဆါလၢနကျါလီၤ. မၤသကိးယွၤတၢ်မၤ, တၢ်မၤတၢ်ကလဲၤလၢကစၢ်ယွၤဟ့ၣ်ပှၤမၤအီၤ. မုၢ်ဂၤပသရၣ်ဒိၣ်ရၣ်စ့အုၣ်သး အဝဲတဲပၠးလၢမၤတၢ်မၤ အဝဲသးဒ့ဒီ, ယဟဲဒီး ယဘၣ်ဝံၤ, ယဘၣ်ဝံၤလံယၤအံၤ, ယလဲၤလီၤလၢပာ်ဒ့ပာ်လၢအူန့ၣ် ယလဲၤလီၤသီသီဒီမါဝၤခံအီၤ, တနွံန့ၣ် ပအီၣ်က့ယုၤကပီၤ, အီၣ်လၢ လၢခံအိၣ်ဒီးဖိ ဖိတဂၤဝံၤခံဂၤဝံၤယံၤဝံၤ, ကူၣ်ထီၣ်လံဒီး ဒ်ပှၤအီၣ်ဝဲသ့အဲၣ်ဒိးအီၣ်က့ၤ, ပှၤသူၣ်မ့ၢ်ဟဲ ယသူၣ်မ့ၢ်ဟဲ, ယသူၣ်မ့ၢ်ဟဲ ဖဲယသူၣ်လီၤခါန့ၣ်ဒီး တၢ်ကိၢ်ဒီးမ့ၢ်ဟဲသုလဲၤကၠီ, အီၣ်နီတဘျီဘၣ်, ဘၣ်နီတမံၤဘၣ်. လၢခံပှၤပုၢ်ညါကိၣ်, ပှၤပုၢ်ညါကိၣ်တကံလိ 40 ယဂၤပုၢ်ယါဒံး, ဖဲယပုၢ်လီၤခါမ့ၢ်ယဒုးအီၣ်အဆၣ်တဘၣ်ဝဲလၢထီၣ်ဖီကယၤသံ, ကယၤ, အယ့မးတန့ၢ်က့ၤလၢၤဘၣ်. သၢ လၢပအိၣ်န့ၣ် ပှၤသူၣ်နဲၣ် နဲၣ်သၣ်အါမးလၢပအိၣ်ဒၣ်, နဲၣ်သၣ်န့ၣ်, ပှၤသူၣ်လီၤခါန့ၣ် ဖဲအဝဲဒၣ်နဲၣ်သၣ်ပှ့ၤထီၣ်တကံလိနွံဘၣ်ခါန့ၣ် ယဲယကသူၣ်က့ၤ, တၢ်ကိၢ်လီၤတလီၢ်န့ၣ်ဖးလဲၢ်, တုၤလၢမံဘီပာ်မံဘၣ်ဖဲအီၣ်ဝံၣ်န့ၣ် မံဘီပာ်န့ၣ် တကံလိတဘၣ်လီၤ, ပှၤတအိၣ်ပှ့ၤလၢၤဘၣ်ဝဲန့ၣ် ဘၣ်နမ့ၢ် လၢခံ ပှၤပုၢ်ကျီၢ်ဒီး ကျီၢ်နုၢ်ထံအါမးလၢပအိၣ်န့ၣ်, နသုမ့ၢ်လဲၤသုကအီၣ်ဝဲတၢ်နုၢ်ထံ, ယဲဒီးယကပုၢ်ယဲ, ယလဲၤပှ့ၤကျီၢ်ဖးဘိတဒု, ယက့ၤပုၢ်ဒီးအဝဲထူၣ်ဖျဲးတက့ၢ်, ထူၣ်ဖျဲးလဲၤဖဲဟံၣ်ကပၤန့ၣ်, ဖံမုၣ်ပှၢ်ဟဲဃီကွံာ်အီၤ ဟဲနီၣ်ကွံာ်အီၤ, တၢ်လဲၤအီၣ်လၢဖံအတကွံန့ၣ် ဖံသးပှၢ်လံဟဲဒီး, တၢ်လၢ အဝဲဒၣ်ကျီၢ်နုၢ်ထံန့ၣ် အဒူမးအဖးန့ၣ် ဖံတဂၤဟဲဃီဒီး အတစံၣ်ဘၣ်မဲာ်ညါကျီၢ်ဝဲန့ၣ် လၢဖံတဂၤန့ၣ် သူၣ်လီၤဂီၤယူၤဒီတဂၤန့ၣ်, ယဘၣ်လဲၤဆှၢပၠးလၢချ့န့ၣ် ယဘၣ်ဟ့ၣ်ထွဲပၠးက့ၤခံမၢ, နာ်က့ယစံးဘျုးကစၢ်ယွၤလၢဖံတဂၤန့ၣ်တသံဘၣ်, မ့ၢ်သံန့ၣ် ယၤလၢထီပူၤန့ၣ် ခဲအံၤနသုတထံၣ်ဘၣ်ယၤလီၤ. ဖဲန့ၣ်တၢ်ကလုၢ်သီၣ်ထီၣ်လံအသးပူၤထူဝ့ၢ်ဧၢ, ယကိးနၤန့ၣ် တမ့ၢ်နကဟဲကွၢ်ကျီၢ်ဘၣ်, ယကိးနၤလၢနကဟဲကွၢ်ယသိဖိတခီ ကစၢ်ယွၤဧၢ ဝံသးစူၤယၤ, ယတၢ်န့ၣ်ကမၣ်လံ, ကးထီၣ်အနံၤဝဲန့ၣ် မၤနီတမံၤလီၤ. ယပာ်လီၤသးယကဖးယွၤအကလုၢ်ကထါ, ပှၤမ့ၢ်မၢယဆှၢတၢ်ဘၣ် ယကဆှၢတၢ်ဘၣ်, ပှၤမ့ၢ်မၢယသိၣ်လိ ယကသိၣ်လိ ယခ့ဂ့ၤဘၣ် ပှဲၤန့ၣ်လီၤ. ကးထီၣ်မုၢ်တနံၤဝဲတုၤလၢခဲအံၤန့ၣ် လီၤဒိနီတထံၣ်ဒံးဘၣ်. အီၣ်ဘၣ်အီဘၣ်ဂ့ၤဂ့ၤဘၣ်ဘၣ် ဒုးကြၢးဝဲဘၣ်ဝဲ စံးဘျုးကစၢ်ယွၤလီၤ. အဃိန့ၣ် ဒီပုၢ်ဝဲၢ်သ့ၣ် ပှၤလံာ်စီဆှံကၠိဖိသ့ၣ်, တဘျီဘျီနဆိကမိၣ်လၢနတၢ်ကူၣ် နတၢ်ဘှးတၢ်န့ၣ်တဘၣ်ဘၣ်. 2 ကရံၣ်သူး အဆၢဖးဒိၣ် 5 အဆၢဖိ 7 တဲ, အဂ့ၢ်ဒ်အံၤ ပလဲၤတၢ်လၢတၢ်နာ် တမ့ၢ်ဘၣ်လၢထံတၢ်ဘၣ်. ပှၤလၢအမၤယွၤတၢ်မၤ မၤလၢတၢ်နာ်လီၤ. ကစၢ်ယွၤတအၢၣ်လီၤနၤလၢနကကဲဒိၣ်နီတမံၤဘၣ်. နာ်က့အဝဲအၢၣ်လီၤနၤလၢကဆိၣ်ဂ့ၤနၤဒီးကိၣ်ဒီးထံ basic need န့ၣ် အဝဲကလုၢ်လီၤလီၤနၤလၢပှဲၤလီၤ. မၤလၢတၢ်အဲၣ်, မၤလၢတၢ်သးအိၣ်, မၤလၢတၢ်သးတီ, မၤလၢတၢ်သူၣ်အိၣ်သးအိၣ်. ပှၤတနီၤအဲၣ်ဒိးမၤယွၤတၢ်မၤ အဲၣ်ဒိးကွၢ်တၢ်အိၣ်ဖှိၣ်ဖးဒိၣ်, ဆဲးဆဲးအဝဲတအဲၣ်ဒိးမၤဝဲဘၣ်, လၢခဲကျါတအဲၣ်ဒိးမၤဝဲဘၣ်, လၢတပီၤလၢ်မ့ၢ်ဘၣ်ကီဘၣ်ခဲလဲၤဝဲတပီၤဘၣ်. လၢယအိၣ်လံာ်စီဆှံကၠိခါ ယသကိးအိၣ်တဂၤန့ၣ် တဲဝဲဒၣ်သးမ့ၢ်အဲၣ်ဒိးဆှၢတၢ်ဘၣ် သးအဲၣ်ဒိးဆှၢပှၤအါအါ ပှၤကကသးဆှၢတမုာ်ဘၣ်. တၢ်လၢပှၤလံာ်စီဆှံကၠိအိၣ်ဒီးအကလံၤတိာ်ပာ်အိၣ်ကနၤ, အိၣ်ဒံးအကလံၤအိၣ်တဂၤန့ၣ် တဲသ့သ့သ့ နမ့ၢ်အဲၣ်ဒိးဆှၢတၢ်ဘၣ်ပှၤအါန့ၣ်သ့, နာ်က့လၢသရိာ်ပူၤန့ၣ် ပှၤတအိၣ်အါဘၣ်. လၢကိဒီးပှၤထုးထီၣ်ဟုသးခါန့ၣ် လဲၤဆှၢဖဲန့ၣ် ဒီဒူၣ်, ဟ့ၣ်တဲဒၣ်နတဲဒၣ်လၢ်လၢ်ဝဲလၢနအိၣ်လၢဆှၢပှၤအါဒီး ဒီပုၢ်ဝဲၢ်ဧၢ, လၢတၢ်စှၤဖီခိၣ်လီၤ. ပှၤလၢအကလုၢ်တီလၢတၢ်စှၤဖီခိၣ်န့ၣ် အကလုၢ်လၢတၢ်အါဒီးကစၢ်ယွၤကဟ့ၣ်လီၤဝဲ. အဃိန့ၣ် နသုဝဲပဖိဒီးမၤယွၤတၢ်မၤ, တဲသကိးတၢ်သးခုဒီးမၤသကိးယွၤတၢ်မၤ, ကစၢ်ယွၤကဆိၣ်ဂ့ၤသု, ကစၢ်ယွၤကမၤပှဲၤန့ၢ်သုတၢ်လိၣ်ဒ်အကြၢးဒီးနၤအသိး, မ့ၢ်တအါမ့ၢ်တလီၤလူလီၤဘျၢၣ်ဘၣ်သနာ်က့န့ၣ်, ဒ်အကြၢးဝဲဘၣ်ဝဲနၤအသိး ကစၢ်ယွၤကလုၢ်လီၤနၤလၢလၢပှဲၤပှဲၤလီၤ. မ်ယွၤဆိၣ်ဂ့ၤသု, မ်သုမၤဘၣ်ယွၤတၢ်ဖံးတၢ်မၤအါအါ, မ်သုတဲဘၣ်တၢ်သးခုကစီၣ်, မ်သုသူၣ်ခုသးခုဘၣ်လၢကစၢ်ပူၤအါတက့ၢ်. တၢ်ရဲၣ်တၢ်ကျဲၤ.